Okay, okay. Hello, hello. တဂီၤညါဒ်ဖုကစၢၢ်ဟဲပၢၢ်ထီၣ်ဂီၤဂီၤလီၤနၤနီၤ. အဃိန့ၣ် ကတဲရှဲအါထီၣ်က့ၤတၢ်ကစီၣ်မဟါဂီၤတဘ့ၣ်တကဲး. အဃိန့ၣ် တချုးလဲၤလၢတၢ်ဂ့ၢ်တၢ်ကျိၤ တၢ်ဘိးဘၣ်သ့ၣ်ညါ ဒ် တၢ်နီၤလီၤခီလီၤ တၢ်အိၣ်သးတပတီၢ်ဒီးတပတီၢ်သ့ၣ်တဖၣ်ဒီး တၢ်အိၣ်ဆၢဂ့ၤဆၢဝါဘၣ်ယပှၤကလုာ် လၢအဲၣ်တၢ်တီတၢ်လိၤ ဒီးလၢအသးလီကီက့ၤအထံကီၢ် လၢအမ့ၢ်ထံကီၢ်သဘျ့ လၢအမ့ၢ်ကညီကီၢ်သ့ၣ်တဖၣ် ကိးဒံကိးနီၢ်ဂၤဒဲး မ်ကစၢ်ယွၤကအိၣ်ဒီးသုကိးဂၤဒဲး. အဃိန့ၣ် ပှၤလၢအတလီၤကီၢ်ထံလီၤကီၢ်ကီၢ်ဘၣ်ဒီးတပာ်ဘၣ်နီၤဘၣ်န့ၣ် ပှၤလၢအတလီၤကီၢ်ထံလီၤကီၢ်ကီၢ်န့ၣ် မုၢ်တနံၤ ကစၢ်ကဆိၣ်ဃီၣ်တုၤလၢ အိၣ်ဝဲတသ့လၢၤဘၣ် လၢ ပကီၢ်သူလ့ၤကီၢ်လါဝဲန့ၣ်. အဃိန့ၣ် ယအဲၣ်ဒိးတဲတၢ်ကစီၣ်တဂီၤညါအံၤ ယအဲၣ်ဒိးဟ့ၣ်က့ၤ message လိၤလိၤလၢ ပှၤလၢအတသးလီကီၢ်သူလ့ၤ လၢသုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ဒီးတလိၣ်ဘၣ်ကီၢ်သူလ့ၤဘၣ်, ကီၢ်သူလ့ၤ မူထီၣ်ဂဲၤထီၣ်တသ့ဘၣ်ဘၣ်. အဃိန့ၣ် အဝဲသ့ၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ်ဒီး အဃိန့ၣ် မဟါဂီၤန့ၣ်ဒီး ယ သးအံးနံၤထီၣ်ကယီကယီက့ၤဒီး အဃိန့ၣ် ယတးထီၣ်ဒီး ယလီၢ်ယလၤ ယဝဲကၠီဒုသ့ၣ်တဖၣ် ယသိးထီၣ် ယစိကမီၤလီၢ်လၤသ့ၣ်တဖၣ် ယကွၢ် အိၣ်နွံဂၤဃိးဂၤနၤနီၤ, ပှၤလၢဖုးသံပျီဂီၤ မံလၢကဒ့ခိၣ်န့ၣ် ဘၣ်ဒီးလီၤတဲာ်ထံဂီၤလၢ လီၢ်မံဖီလာ်လၢကဲထီၣ်ထံဂီၤလၢ ဂုၢ်သီမတၤ တမၣ်မတၤ တၢ်အၢတၢ်သီကဲထီၣ်လၢဘီၣ်သိၣ်တၢ်ဝဲၤမတၤ ဘၣ်ဒီး ကကဲထီၣ်ဘၣ်သးယၤကၢ်သိးဒီး လၢညါကၠီမီၢ်ပှဲၤ ဟဲက့ၤပၢဝဲဝ့ၢ်ပကးအဆၢကတီၢ်န့ၣ်ဒီး ပှၤသးပှၢ်တဲယိၤဝဲ လၢခံန့ၣ် အပုၢ်န့ၢ်ဝဲလၢတမၣ်အဖိအမါန့ၣ် အနီၢ်ပၤမုၣ်န့ၣ် အဝဲဖိတအိၣ်ဘၣ်. အဃိန့ၣ် လၢခံက့ၤန့ၣ် ကွၢ်ဖိန့ၢ်ဝဲတမၣ်တဘိဒီး လၢခံက့ၤ ဒီမါဝၤခံဂၤလၢာ်န့ၣ် ဘၣ်တၢ်တမၣ်အီၣ်ဂၤ လၢခံက့ၤန့ၣ် အဝဲ ဖံးထၣ်ဝဲဒီးမၤနၢၤတမၣ်န့ၣ် ဒဲလီၤထံဖံးခိၣ်ထံဂီၤန့ၣ် အိၣ်လၢလီၢ်မံခိၣ်န့ၣ် လီၤတဲာ်ထံဂီၤလၢဟီၣ်ခိၣ်လိၤန့ၣ် ပၢ်အုၣ်ထံဂီၤ ကဲထီၣ်ဝဲတမၣ်ဖးဒိၣ် ပှၢ်သံတဘိအဃိန့ၣ် အမါကွၢ်လီၤအီၤဖဲဘၣ်န့ၣ် ပှၤတခါတၢ်အၢတၢ်သီဟဲ ထံၣ်ဝဲဖဲဘၣ်န့ၣ် အကဲအံၤ ဆၢကတီၢ်ခ့ခါခဲကနံၣ်နာ်က့န့ၣ် မဟါဂီၤယသိးထီၣ်ဖုး ယဆ့ကၤတစိၢ် ယကွၢ်ဖုးသံပျီၢ်ဂီၤအိၣ် ယမၤနီၣ်အီၤဃိးဂၤနီၤ. အဝဲန့ၣ်ပၢ်ဒီး ကၠီမိၡ့ တကျ့မဲာ်တဂၤန့ၣ် ပာ်ထီၣ်ယဂီၤ လၢဝဲကၠီဒုန့ၣ် ဒံးဘ့ၣ်ပယၤယလဲၤလိာ်ပံလီၤ. အဃိန့ၣ် ယတခဲဘၣ် ယတခဲသ့ၣ်ဝဲဘၣ်. လၢယဂီၢ်တမ့ၢ်တၢ်ဆါဘၣ်အဃိန့ၣ် ယတခဲဘၣ်. အဃိန့ၣ် လီၤဂာ်ဒ်သိးဒီးပှၤတကျါအံၤန့ၣ် တလီၤကီၢ်ထံလီၤကီၢ်ကီၢ်ဘၣ်ဒီး တမ့ၢ်လၢပှၤအါယံၤဘၣ်. ပှၤနုာ်လီၤကွၢ်တၢ်ပှၤကညီတကလးဒီး 3000 နီၤ, တကလးဒီး 3000 န့ၣ် ပှၤလၢအဟဲထီဒါတၢ်န့ၣ်အိၣ်ဃိးဂၤလီၤ. အဃိန့ၣ် သုပှၤဃိးဂၤန့ၣ် သုမၤပှၤတကလး 3000 န့ၣ် ကနၢၤလၢကလဲၣ်. အဃိန့ၣ် ယတလိၣ်ဘၣ်သုဘၣ်နီၤ. အအံၤ တဂၤအံၤ ဟဲ comment ဒီးတၢ်လံ, comment အီၤ တခဲနၤဘၣ်နီၤ, okay လီၤ. အဝဲ ယအဲၣ်ဒိးတဲ ယအဲၣ်ဒိးတဲဘၣ်က့ၤ ယအဲၣ်ဒိးဟ့ၣ် message လိၤလိၤလၢယပှၤကလုာ်သ့ၣ်တဖၣ် ခီဖျိလၢ ပတသးလီဝဲဒၣ် ပထံပကီၢ်အဃိ ပှၤလၢအကသူၣ်ထီၣ်သံသူၣ်ထီၣ်ကီၢ်ဒီး ပသူၣ်ပျံၤသးဖုးတၢ်ဒုး အဝဲန့ၣ် အိၣ်ဒီးပတၢ်ဘၣ်ယိၣ်ဘၣ်ဘှီလီၤတံၢ်လီၤနီၤ. သနာ်က့န့ၣ် တၢ်ဂ့ၢ်ကီတအိၣ်ဘၣ်. သုတအဲၣ်ဒိးဘၣ်ဆိ သုလဲၤသ့လီၤ. ထီဘိန့ၣ် ဝဲပတဲလီၤနီၤ. အဃိန့ၣ် ပတဲလီၤ. အဃိန့ၣ် တၢ်ဂ့ၢ်တၢ်ကျိၤတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ်ဒီး အဝဲန့ၣ်အိၣ်ဒီးယတၢ်တိာ်တၢ်ရဲၣ်တၢ်ကျဲၤ တၢ်မညိကွၢ်စိခဲလၢာ်လီၤ. အဃိန့ၣ် လီၢ်ခံကတၢၢ်န့ၣ် သုကသ့ၣ်ညါဘၣ်က့ၤတၢ်မ့ၢ်တၢ်တီ, လီၢ်ခံကတၢၢ်ဒီးသုကသ့ၣ်ညါတၢ်မ့ၢ်တၢ်တီအီၤ, တၢ်တခါအံၤ တၢ်ဝံတၢ်နါ တၢ်အၢတၢ်သီလီၤမၢ်ဒီး သုကသ့ၣ်ညါက့ၤလၢခံအီၤဒီး ယဆိကမိၣ်ဒီး ကမ့ၢ်တၢ်လၢအစဲၤခံလၢသုဂီၢ်တခါဒီး တၢ်လဲၤပူၤကွံာ်ဒီး ကဝံၤဝဲဖဲန့ၣ်ယ့လီၤ. အဃိန့ၣ် သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်လၢ တၢ်တအဲၣ်ဒိးဒုးအိၣ်ထီၣ် တၢ်တအဲၣ်ဒိးဒုးမူထီၣ်ဂဲၤထီၣ် ပ KTLA ဘၣ်န့ၣ် အိၣ်ဒီး အတၢ်ပနီၣ် ခဲလၢာ်စူၤစူၤနီၤ, တမ့ၢ်လၢပတဲနါစိၤန့ၢ်တၢ်တမ့ၢ်ဘၣ်. အဃိန့ၣ် တနီၤနီၤဒီးဟဲသံကွၢ်ထီၣ်နၤ နလဲၤန့ၢ်နဆၣ်နဖီကျါဝဲလဲၣ်, တလိၣ်သံကွၢ်တၢ်ယၤန့ၣ်ဘၣ်. အဃိန့ၣ် ပဝဲဒၣ်န့ၣ် လၢပတၢ်မၤဖီခိၣ်န့ၣ် ပဝဲဒၣ်ပမၤတၢ်ပၢၢ်ဆၢလၢ74န့ၣ် ပှၤတနီၤတအိၣ်ဖျဲၣ်ဒံးဘၣ်နီၤ. အဃိန့ၣ် သုတလိၣ် သံကွၢ်ဟဲ comment တၢ်လၢအတဘၣ်ပူၤဘၣ်ကျဲဘၣ်တဂ့ၤ. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် ယအဲၣ်ဒိးတဲက့ၤ ယအဲၣ်ဒိးတဲက့ၤဝဲကဒုန့ၣ် ယကဒုးကနၣ်သုလၢ တၢ်တခါအသီတဘျီကဒီး, ယကဒုးကနၣ်သုလၢအသီတဘျီကဒီးန့ၣ် ကနၣ်, အဝဲန့ၣ် သုကနၣ်ဝံၤမး ယကက့ၤရှဲပၠးက့ၤတၢ်ဂ့ၢ်လၢတဆီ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 , ဝံၤဃ့န့ၣ် ယကမၤက့ၤ yes no နီၤ, yes no န့ၣ် ယကမၤန့ၢ်က့ၤသု, ယတတဲတၢ်ထီထီဘၣ်. အလိၣ်ဖုအိၣ်ဆူၣ်ချ့ အဝဲမဟါအုတနံၤန့ၣ် ယဆဲးကျိးဒီးအဝဲန့ၣ်သုးက့လွံၢ်အဒုးယၤခိၣ်သုးခိၣ်လ့သဲ, ဒီးအဝဲရှဲပၠးယၤဘၣ်ဃးဒီး KTLA အဂ့ၢ်, KTLA အဂ့ၢ်န့ၣ် တဲဝဲဒၣ်လၢသုးက့နွံဘ့ၣ်အခိၣ်အနၢ်န့ၣ် အဝဲသ့ၣ်တဘၣ်သးဝဲလၢကဒုးမူထီၣ်ဝဲဘၣ်အဃိသတးဒီး လၢသုးက့လွံၢ်ဟီၣ်ကဝီၤပူၤန့ၣ် ပှၤနဲၣ်လီၤအီၤအတဲာ်လၢအဝဲန့ၣ် ကဘၣ်ဒုးလီၤမၢ်ကွံာ် KTLA လၢသုးက့လွံၢ်ဟီၣ်ကဝီၤပူၤ, ဒီးတမ့ၢ်ထဲသုးက့လွံၢ်ဘၣ် တဲဝဲလၢတၢ်လီၢ်အဂၤနာ်က့န့ၣ် အဝဲသ့ၣ်ခိၣ်နၢ်တၢ်ပာ်သးအိၣ်ထီၣ်ဝဲဒၣ်လၢ ကမၤလီၤမၢ်ကွံာ်ဝဲ, အဝဲန့ၣ် သုးခိၣ်လ့သဲအတၢ်ပာ်ဖျါ အဝဲန့ၣ်ဖဲမဟါကၢၢ် အဝဲနီၤ ဒုးယၤခိၣ်လ့သ့နီၤ ဒုးလဲၤယၤခိၣ်လ့သ့, အဝဲ ပသုးခိၣ်တဂၤသံကွၢ်အီၤလီၤ. ပသုးခိၣ်တဂၤသံကွၢ်အီၤဒီးအဝဲ တဲဝဲဒၣ်တဲပၠးဝဲဒၣ်ရှဲရှဲဖိလီၤ. အဃိန့ၣ်တဘၣ်နီတမံၤဘၣ်, ဒုးဘၣ်သးဒုးနီၤ ပဝဲပတဒုးဆၢသ့ၣ်ဝဲဘၣ်. ပဝဲဒၣ်န့ၣ် ပကပျဲၤသ့ၣ်ဝဲလီၤ. ပဖိပလံၤလ့တက့ၢ်, မ့မ့ၢ်လၢယအိၣ်တတီၤဒုး KNLA တလိၣ်ခးဘၣ်. လီၢ်ခံကတၢၢ်မုၢ်တနံၤန့ၣ် ကဘၣ်ဟးက့ၤဝဲနၢ်ပၢၢ်ပှၤက့န့ၣ် ကဘၣ်ဟးက့ၤသီၣ်ထီၣ်လီၤ. တလိၣ်ပဒုးဘၣ်. ခဲအံၤန့ၣ် ယကတဲသုရှဲရှဲဖိလီၤ. တလိၣ်ပဒုးဘၣ်. အဃိန့ၣ် ဖိသ့ၣ်လံၤသ့ၣ် သုတလိၣ်မၤလၢာ်ဂီၤလီၤသုကျိချံလၢ ပှၤသ့ၣ်တဖၣ်န့ၣ်ဘၣ်. အဝဲသ့ၣ်အကျဲန့ၣ်လဲၤဝဲလီၤ. အခဲအံၤန့ၣ် ကဘၣ်ကုလသမဂ ကွၢ်ကၠိဝဲသ့ၣ်, ကဘၣ်ကုလသမဂ မူးယစ်ဆေးဝါး တိုက်ဖျက်ရေး ဒီးကွၢ်ကၠိဝဲသ့ၣ်ခဲလၢာ်လီၤ. အဃိန့ၣ် မတၤတဂၤကကဲထီၣ်တရားခံတဂၤလဲၣ်ဒုးကွၢ်လီၤ. အဃိန့ၣ် ယတဲသုထဲန့ၣ်ဒုးသုဒွးဘၣ်လီၤ. အဃိန့ၣ် နပှၤရဲၣ်မံနၢ်ပူၤတတုၤလီၤခဲလၢာ်လၢၤဘၣ် ပသ့ၣ်ညါတၢ်အီၤနီၤ. အဝဲ ပှၤလၢအမၤတၢ်ကမၣ်သ့ၣ်တဖၣ်န့ၣ် အကစၢ်သ့ၣ်ညါလီၤသးလီၤမ့ၢ်နီၤ. တမ့ၢ်လၢ ဝဲကဒုဘၣ်, တမ့ၢ်လၢပဘၣ်တဲန့ၢ်အီၤဘၣ်. လၢအမၤဝဲန့ၣ်သ့ၣ်ညါလီၤသးလီၤ. အဃိန့ၣ် မံနၢ်ပူၤတတုၤလီၤကိးဂၤဒဲးဘၣ်. အဃိန့ၣ်ဒီး တလိၣ်လၢပကိၢ်ပဂီၤန့ၢ်တၢ်လၢအဝဲသ့ၣ်ဂီၢ်က့ၤဘၣ်. တၢ်မၤဝဲပပှၤကလုာ်န့ၣ်ဒီး ပတဲဒ်သိးဒီး တၢ်ကဘၣ်ဂ့ၢ်ဘၣ်ဝီကမၤ ဂ့ၤမၤဘၣ်ထီၣ်က့ၤသး ကသူၣ်ထီၣ်က့ၤထံကီၢ် ကဆီလီၤက့ၤထံကီၢ်န့ၣ်ဒီး ပတဲလီၤ. အဃိန့ၣ် အခဲအံၤန့ၣ် လၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်အကိပူၤ တအဲၣ်ဒိးထံၣ်ဝဲလၢ ကီၢ်သူလ့ၤသုးမုၢ်ဒိၣ် မူထီၣ်ဂဲၤထီၣ်ဘၣ်. အဃိန့ၣ် အဖျါရှဲရှဲလီၤ. လၢပှၤတကျါန့ၣ် တလီၤကီထံလီၤကီကီၢ်ဘၣ်လီၤ. အဃိန့ၣ် အခဲအံၤန့ၣ် ခီပညီန့ၣ် အဖျါန့ၢ်သုရှဲရှဲဖိလံ မ့ၢ်ဧါ. အဃိန့ၣ် ခီဖျိလၢအဖျါန့ၢ်သုရှဲရှဲဖိအဃိလံဒီး သုကသ့ၣ်ညါလီၤမ့ၢ်နီၤ. အဃိန့ၣ် တၢ်ဘၣ်ဂ့ၢ်ဂီၢ်အဝဲအံၤန့ၣ် မဟါဂီၤန့ၣ် ယတဲဝဲဒၣ်လၢ အောင်ဆန်းန့ၣ် ကွဲးပာ်ဝဲလံာ်တခါ ယတဲဝံၤလံ သနာ်က့ တဂီၤညါအံၤ ယကက့ၤကဒါဒီးလၢန့ၣ် အဝဲဒၣ် ပဝဲပှၤကညီဖိလဲၤဃ့ထံဃ့ကီၢ်န့ၣ် သုကီၢ်ဝဲၤခီၣ်လဲၣ်. အဝဲ အူနုၣ်န့ၣ် တဲဘၣ်ပှၤကညီဖိလီၤ. သုကီၢ်ဝဲၤဘျီလဲၣ်အဃိန့ၣ် ပကဟ့ၣ်လီၤသုထံသုကီၢ် သုကီၢ်အိၣ်ဖဲလဲၣ်. မ့မ့ၢ်ကီၢ်ဝဲန့ၣ် တလဲၤမၤမးပထံၣ်သုဘၣ်နီၤ. ကီၢ်ပယီၤန့ၣ် တလဲၤမၤမးပထံၣ်သုဘၣ်. အနီၢ်ကီၢ်န့ၣ် လၢအဝဲသ့ၣ်စးထီၣ်ဝဲခါန့ၣ် ပြည်ထောင်စုမြန်မာနိုင်ငံနီၤ အဝဲဒၣ် တိုင်းရင်းသားခဲလၢာ် ပြည်ထောင်စုမ့ၢ်နီၤ အဝဲသ့ၣ်တီၣ်ထီၣ်ဝဲဒ်န့ၣ် အဃိန့ၣ် လံၣ်အီၣ်ထံကီၢ်ဂၤ ကိးဝဲဒၣ်လၢ ပြည်ထောင်စု လီၤ. ဘၣ်ဃးလၢ တုၤဂ့ၤန့ၣ် လွတ်လပ်ရေး ဘျီန့ၣ် မၤဂ့ၤဝဲဒၣ်တပၣ်တံၣ် တ ပြည်ထောင်စု လီၤနီၤ, တပၣ်တံၣ်စနစ် လီၤ. တပၣ်တံၣ်စနစ် ချုပ်ကိုင်ဝဲထံဂီၢ်လၢပြးလီၤ. အဃိန့ၣ် တၢ်ဒုးတၢ်ယၤန့ၣ် ဘၣ်အိၣ်ထီၣ်လၢတၢ်ဂ့ၢ်ဝဲန့ၣ်, အဃိန့ၣ် ယအဲၣ်ဒိးတဲဟူဘၣ်သု ဒ်န့ၣ်လီၤ. အဃိန့ၣ်ဒီး မဟါဂီၤဒီး ယပျၢ်လီၤတၢ်ကစီၣ်တဘ့ၣ်န့ၣ် ယသိးထီၣ်ဒီး ယဆ့ကူဆ့ကၤ ယကွၢ်ဖုးသံပျီၢ်ဂီၤလီၤတဲာ် ကယၢ်ပာ်နာ်က့တအါဘၣ်. ပှၤတကလးသၢကထိဒီးပှၤဃိးဂၤအံၤ, အဃိန့ၣ် ယအဲၣ်ဒိးသံကွၢ်သုလၢသုဒုးပှၤတကလးသၢကထိန့ၣ် အဝဲ တကလး 2797 ဂၤန့ၣ် သုဒုးကနၢၤ, အဃိန့ၣ် သုဒုးတနၢၤဘၣ်, သုဘၣ်သ့ၣ်ညါ, သုမဲအီၤဒီးတနၢၤစ့ၢ်ကီးဘၣ်. အဃိန့ၣ် ယအဲၣ်ဒိးတဲပၠးသုဒ်န့ၣ်လီၤ. ကလဲၤတၢ်ဂ့ၢ်ခံထံၣ်တထံၣ်န့ၣ် ဘၣ်ဃးလၢအဝဲ 1962 န့ၣ် အဝဲ နေဝင်း သိမ်းဝဲဒၣ် ဦးနု အာဏာ, နေဝင်း သိမ်းအာဏာ ဝံၤလီၢ်ခံက့ၤန့ၣ် ပှၤကညီဖိန့ၣ် ပယီၤဖိန့ၣ် သဘံၣ်သဘုၣ်ဖဲန့ၣ်, သဘံၣ်သဘုၣ်အ့ၣ်လီၤဆီးက့ၤလိာ်သး, ဒုးလီၤယၤလိာ်သး, ဒုးလီၤယၤလိာ်သးဘျီန့ၣ် လီၢ်ခံကတၢၢ်န့ၣ် ပှၤကညီဖိနုာ်လီၤပာ်ပီၤသ့ၣ်ဝဲခံ, ပာ်ပီၤသ့ၣ်ဝဲခံဒီး လီၢ်ခံကတၢၢ်န့ၣ်က့ၤ ဘၣ်ဂီၢ်လီၤက့ၤသး, ပှၤလၢအဘၣ်တူၢ်တၢ်န့ၣ်မတၤဂၤလဲၣ် ပှၤကညီဖိလီၤနီၤ. အဃိန့ၣ် ပှၤကညီဖိလီၤ ဘၣ်တူၢ်က့ၤတၢ်, ဘၣ်သံဘၣ်ပှၢ်ပှၤကညီဖိလီၤ, ဘၣ်နးဘၣ်ဖှီၣ်ပှၤကညီဖိလီၤ. အဝဲသ့ၣ်အ့ၣ်လိာ်သးဘျီလဲၤသုးထီၣ်သးလၢပှၤကညီဖိအကျါလီၤ. တအိၣ်လၢအသ့ၣ်ဝဲကျါဒီး အဝဲသ့ၣ်တခီတၢ်အိၣ်စှၤဒီး, အဃိန့ၣ် အဝဲန့ၣ် တခါ ပှၤလၢခံတစိၤကသ့ၣ်ညါဘၣ်အဂီၢ်အဃိန့ၣ် ယအဲၣ်ဒိးရှဲပၠးသု, ယကရှဲပၠးသုလၢအဖုၣ်လီၤ. သုမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်လၢအထီန့ၣ် လူၤသမံသမိး လူၤသံကွၢ်က့ၤတၢ်ဂ့ၢ် လူၤဖးက့ၤသမိုင်းရမ့ၢ်နၢၤကဲ, နီၢ် အဝဲကၠီဒုန့ၣ် ခံတီၤတီၤ, ခံတီၤတီၤန့ၣ် အဝဲဒၣ်ကဲထီၣ်ဒီးသးလၢ ရှစ်လေးလုံး နီၤ, နေဝင်း သိမ်းအာဏာဝံၤန့ၣ် ကဲထီၣ်က့ၤသးလၢ 88 န့ၣ် ဖဲဘၣ်န့ၣ် စီၤမီၤသ့ဒီး နေဝင်း အာဏာဒီး သနာ်က့ သိမ်းအာဏာနာ်က့သ့လၢတၢ်ကူၣ်သ့လီၤ. အနီၢ်ကီၢ်မ့ၢ်ဒၣ်ပှၤဒ်သိးသိးလီၤ ပှၤသ့ၣ်တဖၣ် အဝဲသ့ စီၤမီၤန့ၣ်သ့ဝဲဒၣ် နေဝင်း အာဏာဒ်အီၤ ခးသံခးဝီပှၤထံဖိကီၢ်ဖိ ကမျၢၢ်ထံဖိကီၢ်ဖိဖဲဘၣ်န့ၣ် နကနၣ်ပၢၢ်ဆံၣ်ဝဲ ဟဲထီၣ်စံၣ်လၢပသိးပကျါဒီဒူၣ်ဒီထၢလီၤ. အီၣ်တပၠးဟုသးတနၤ အီၣ်တပၠးဟုသးတနၤ ပှၤဘၣ်လုၢ်အီၣ်နီၤ. ဖဲဘၣ်န့ၣ် ရှစ်လေးလုံး ဝဲန့ၣ် 88 န့ၣ် တုၤလၢလီၢ်ခံကတၢၢ် ဘၣ်ဒိဒီးလံနၤ, ရှစ်လေးလုံး တုၤလၢလီၢ်ခံကတၢၢ် တုၤလၢပယီၤဖိဒီးက့ၤဃူလီၤကဒါက့ၤသးဘျီ, က့ၤဃူလီၤဖီၣ်လီၤလီၤက့ၤသးလၢပှၤကညီလီၤ ဘၣ်ဒိသုတယၤ, အဃိန့ၣ် ယအဲၣ်ဒိးရှဲပၠးသု, ပှၤကညီဖိန့ၣ်ကဲဝဲဒၣ် ပှၤဘၣ်ဒိဆါကတၢၢ် တၢ်ပှၤဟဲထီၣ်လၢအဟီၣ်ကဝီၤပူၤဒီး ဘၣ်လုၢ်အီၣ်မ့ၢ်က့ၤ, လၢလီၢ်ခံကတၢၢ်ပှၤသ့ၣ်ညါ information လၢာ်ဘျီ ပှၤတကနၣ်ဃုာ်လၢၤပှၤဘၣ်, ပှၤတကနၣ်ဃုာ်လၢၤပှၤဘျီဒီးပှၤဖျိးလီၤ, ပှၤဖျိးဘျီ ဝဲလီၢ်ခံပဘၣ်ဒိလီၤ, တုၤလၢပှၤသ့ၣ်ညါပ information လၢာ်ဘျီ ဖဲဘၣ်န့ၣ်ဒီး 88 အရေးအခင်း ပယီၤဖိဒီးက့ၤဘၣ်ဂီၢ်လီၤက့ၤသး, က့ၤကဲကဒါဒီးဝဲသဝီဒီး လၢ 94 ဒီး 94 ပြဿနာ အဝဲန့ၣ်မၤက့ၤဒီးလၢဘူၣ်ဘါကဒီးနၤ, အဝဲန့ၣ် သးရွှ့ ခ့ညိၣ်သ့ဝဲ စီၤမီၤအၤနးဖဲဘၣ်န့ၣ် ဝံၤလီၢ်ခံက့ၤန့ၣ် အဝဲသ့ၣ်ရဲၣ်ဝဲတဆီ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  တပျုာ်ကဒါဒီးဖဲ အဝဲဒၣ် 94 န့ၣ် မၤနၢၤပျီလီၤပှီၤဖျိလီၤဖဲဘၣ်န့ၣ်, အဃိန့ၣ် မၤနၢၤပျီလီၤပှီၤဖဲဘၣ်န့ၣ်ဘျီန့ၣ်ဒီး ပှၤကညီဖိန့ၣ် ဘၣ်တူၢ်ဒီးလံ မိၢ်ရၣ်ဒီးလံ လီၤမုၢ်လီၤဖး ကွဲကွဲပျါပျါကယၢ်ပာ် ဝံၤဒီး အပှၤကၠိဖိတရၢန့ၣ် လဲၤက့ၤဖဲလဲၣ်သ့ၣ်ညါဘၣ် ထွဲဆူ အဝဲဒၣ်လၢဝၣ်ပံၤနဲၣ်ဧါ မ့ၢ်လၢကချ့ၣ်ပံၤနဲၣ်ဧါ ထွဲဆူန့ၣ်ဂီၢ်, တကနၣ်ဃုာ်လၢ KNU လၢၤဘၣ်, KNU အဂံၢ်တအိၣ်လၢၤဒီး, အဃိန့ၣ် ပှၤလၢဘၣ်တူၢ်တၢ်မုာ်ဂၤလီၤ, ပှၤကညီဖိလီၤတမ့ၢ်ဧါ, ပှၤကညီဖိဘၣ်တူၢ်တၢ်, ပှၤကညီဖိဘၣ်တူၢ်တၢ်လီၤ. အဃိန့ၣ် ယအဲၣ်ဒိးရှဲပၠးသု, ခီဖျိလၢပှၤကညီဖိဘၣ်တူၢ်တၢ်န့ၣ် တူၢ်လံ, လဲၤလံ, မၤလံ, ဒီးအ့ၣ်လိာ်ဆိးက့ၤလိာ်သး ကဲထီၣ်အဒူၣ်တဖၣ်အဒူၣ်, ကဲထီၣ်လွံၢ်ဖုဖု ယဲၢ်ဖုဖု ဃုဖုဖု နွံဖုဖု, အခဲအံၤန့ၣ် အါမး မ့ၢ်ကပာ်ဃူထီၣ်လိာ်သး တမ့ၢ်ဘၣ်, တပာ်ဃူထီၣ်လိာ်သးဘၣ်. အဲၣ်ဒိးမၤလီၤမုၢ်မၤလီၤမၢ် အဲၣ်ဒိးဟံးစိဟံးကမီၤ အဲၣ်ဒိးကူၣ်အၢကူၣ်သီလိာ်သးန့ၣ် အိၣ်တဘိယူၢ်ဃီလီၤ. အဃိန့ၣ် အဲၣ်ဒိးမၤသကိးတၢ်ဒီးဒုၣ်ဒီးဒါလိၤလိၤန့ၣ် အဝဲသ့ၣ်န့ၣ် မၤဝဲဒ်န့ၣ် အိၣ်တနီၤ. အဃိန့ၣ် တရံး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  လၢကစၢ်ယွၤတၢ်ကတဲာ်ကတီၤဒီးတၢ်ဆိၣ်ဂ့ၤဖီခိၣ်န့ၣ် ပှၤကညီဖိန့ၣ် အနီၢ်ကီၢ်န့ၣ် နိုင်ငံရေးအရတော့ ရှုံး, စစ်ရေးအရတော့ ရှုံးလံ. ဘၣ်ဆၣ်သနာ်က့န့ၣ် ကစၢ်ယွၤတဟ့ၣ်တၢ်ပျဲဘၣ်. ကစၢ်ယွၤတဟ့ၣ်တၢ်ပျဲဘၣ်အဃိန့ၣ် 2020 အဝဲ မ့ၢ်အီၤလဲၤသ့ကဒီး NLD အာဏာကဒီးဖဲဘၣ်န့ၣ်, ဖဲဘၣ်န့ၣ်ဘျီဒုး ပွဲကြီးပွဲကောင်း တုၤခဲကနံၣ်နီၤ, လီၢ်ခံကတၢၢ်န့ၣ် ပှၤလၢကဘၣ်တူၢ်တၢ်န့ၣ် မတဂၤလဲၣ်န့ၣ်, ပမ့ၢ်တကတီၤဆိသးဘၣ်န့ၣ် မတဂၤလဲၣ်ကဘၣ်တူၢ်တၢ်န့ၣ် အဃိန့ၣ် ယအဲၣ်ဒိးတဲ, ပှၤလၢအကဘၣ်တူၢ်တၢ်န့ၣ် အနာ်ကတၢၢ်န့ၣ် ပှၤကညီဖိဒီးလီၤ. ဘၣ်မတၤလဲၣ်, ဒုၣ်ဒါန့ၣ်မ့ၢ်တုၤလၢက့ၤဃူလိာ်သးန့ၣ် အဝဲဂံၢ်အိၣ်ထီၣ်ကဒါဆဲးဆ့ဆဲးဆ့လီၤ. ကိးဘျီဒဲးလီၤ ယဒိးတိၢ်ဘၣ်နီၤ. အဃိန့ၣ် ယအဲၣ်ဒိးတဲသုကန့ၣ်လီၤ. အဃိန့ၣ်ဒ်သိးဒီး သုပပှၤကညီဖိန့ၣ် သုတဘၣ်တူၢ်လၢၤတၢ်လၢၤတဂ့ၤန့ၣ်, အခဲအံၤန့ၣ် ဒုၣ်ဒါန့ၣ်ဂီၤစုဂီၤခီၣ်လီၤ. ယအဲၣ်ဒိးတဲရှဲသုရှဲမး, ကနၣ်မ့ၢ်ထံ, ဒုၣ်ဒါန့ၣ်ဂီၤစုဂီၤခီၣ် တထံၣ်ဃီန့ၣ် ဒုးနုာ်လီၤတၢ်စုနၢသၢဘိဒၣ်န့ၣ်, ဒီးဒုးအိၣ်ထီၣ်ဝဲတၢ်ကရၢကရိလီၤ. ဒုးအိၣ်ထီၣ်တၢ်ကရၢကရိန့ၣ်, အဃိန့ၣ် တၢ်လၢအလီၤပျံၤဒိၣ်ကတၢၢ်န့ၣ် သုးက့ယဲၢ်နီၤ, သုးက့ယဲၢ်ခိၣ်နၢ်သ့ၣ်တဖၣ်န့ၣ် ကဘၣ်ပျီၢ်သး, သုးက့ခိၣ်နၢ်သ့ၣ်တဖၣ် အခဲအံၤန့ၣ် ပယီၤနုာ်လီၤဖဲဘၣ်န့ၣ် ပှၤဟ့ၣ်လီၤဒီး အလီၢ်ဟီၣ်ကဝီၤမတၤမတၤမတၤ, အဝဲန့ၣ် NUG အဖွဲ့အစည်းန့ၣ်, အဃိန့ၣ် တၢ်တရၢန့ၣ် တၢ်တရၢန့ၣ်လီၤပျံၤ, အဃိန့ၣ် ပမ့ၢ်တသ့ပျီၢ်ပသးဘၣ်န့ၣ် တၢ်ဂ့ၢ်ကီန့ၣ်ကပၢၢ်ထီၣ်လၢပလီၢ်ခံ, အဃိန့ၣ် တၢ်တခါန့ၣ် ပကသ့ပျီၢ်ပသး, ယအဲၣ်ဒိးတဲဟူဘၣ် သုးက့ခိၣ်နၢ်သ့ၣ်တဖၣ်န့ၣ်, နာ်က့န့ၣ် ယတဲလၢမဟါလံ, သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်န့ၣ် ပှၤလၢအတသးလီကီၢ်သူလ့ၤလ့ၤတက့ၤဘၣ်န့ၣ် တအိၣ်နီတဘ့ၣ်ဘၣ်. တခီ 50 တခီ 50 ဒ်သိးသိးလိာ်သးလီၤ. လီၤကီတနီၤ တလီၤကီတနီၤ. နာ်က့န့ၣ် နမ့ၢ်ဃ့က့ၤလၢ ပကတဲလဲၣ်, နမ့ၢ်ဃ့လၢအဝဲ yes no ဒုး ပှၤလၢလီၤကီကီၢ်သူလ့ၤရၢနၢၤမးမးလီၤ. အဃိန့ၣ် တနံၤညါအံၤန့ၣ် ယကဃ့ဒီး yes no ကဒီး, ယကဃ့ဒီး yes no န့ၣ် အခဲအံၤတၢ်ဂ့ၢ်တၢ်ကျိၤဒုးရှင်းပြသုလၢာ်လံ, တဆီဖဲန့ၣ် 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 တဆီဖဲန့ၣ်, နာ်က့ယတတဲလၢအဂ့ၢ်ဘျဲးဘျဲးဘျီဘျီဘၣ်, ဒီးဃုသ့ၣ်ညါအါထီၣ်က့ၤနီၤ, ပပှၤကညီဖိန့ၣ်ဘၣ်တူၢ်တၢ်, အဃိန့ၣ် အခဲအံၤန့ၣ် ပဘၣ်ယံာ်စဲလိာ်သးဒီး 2020 2020 တၢ်ဟံးဆူၣ်တၢ်စိတၢ်ကမီၤအံၤန့ၣ် ပဘၣ်ယံာ်စဲလိာ်သး လီၢ်ခံကတၢၢ်ဒ်သိးသုပတဘၣ်က့ၤကွၢ်ဆၢၣ်မဲာ်က့ၤဒီး ဒုၣ်ဒါသ့ၣ်တဖၣ်အတၢ်ကူၣ်တရံးတဂ့ၤန့ၣ်နီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ပှၤလၢတအဲၣ်ဒိး ကီၢ်သူလ့ၤမူထီၣ်ဂဲၤထီၣ်လၢသုးက့သ့ၣ်တဖၣ်ပူၤဘၣ်ဒီး တလိၣ်ဘၣ်, ပတပာ်ဒ့ၣ်ပာ်ကမၣ်ဘၣ် တၢ်အဝဲသ့ၣ်, အဝဲခီပညီန့ၣ် ကဲဝဲဒၣ်ဒုၣ်ဒါမီၢ်စိရိၤအပှၤလီၤတံၢ်လံ. ကဲဝဲဒုၣ်ဒါမီၢ်စိရိၤအပှၤလီၤတံၢ်အဃိန့ၣ်ဒီး အဝဲတလိၣ်ဘၣ်ဝဲဘၣ် ဘၣ်ဃးလၢကီၢ်သူလ့ၤန့ၣ်, အဝဲသ့ၣ်ဒုးကလိၣ်ဘၣ်ဝဲလၢ federal ဒီးကဲဃဲၤလီၤ. တၢ်လၢ federal တၢ်ကူၣ်တရံးအီၤန့ၣ် မ့ၢ်ဒၣ် ပကတဲလဲၤကုၢ်လီၤမ့ၢ်နီၤ. အဝဲဒၣ်နကဘၣ်မ့ၢ်လဲၤအီၤဒီး နကဘၣ်ကၠီၤလၢပယီၤ passport နကဘၣ်သူဝဲပယီၤစ့ နကဘၣ်သူဝဲ တၢ်ခဲလၢာ်န့ၣ် နကဘၣ်သူဝဲဒၣ်ပယီၤ အခိၣ်သ့ၣ်လၢပယီၤခဲလၢာ်လီၤမ့ၢ်နီၤ. အဃိန့ၣ် တၢ်ပှၤကၠီၤတံၢ်ဂၤနၤ ပှၤအိၣ်ဆိးဂၤနၤခဲလၢာ်ဘျီ ကွၢ်လၢပှၤကမၤနၤ အဝဲနကွၢ်ယိၤကီၢ်န့ၣ် နမ့ၢ်ယိၤနမ့ၢ်အသးတအၢထဲသိးဒီးပယီၤဘၣ် ပှၤကညီဖိလၢအိၣ်လၢ အဝဲဒၣ် မံၤခိၣ်သိၣ်လၤကျါဒီးန့ၣ် ပှၤကညီဖိန့ၣ် ဟးအိၣ်မုာ်လၢထံနၢ်ထံခံဂၤန့ၣ် အဝဲသ့ၣ်န့ၣ် ပှၤလူၤဒွဲၣ်လူၤ မၤဟးဂီၤဂဲၤဟံၣ်ဃီတၢ်လီၢ်တၢ်ကျဲပှၤ အဃိန့ၣ် အိၣ်ဒီဒူၣ်လီၤကန့ၣ် ပှၤတၢ်ဆီၣ်တံၢ်မၤနၢၤ ပှၤတၢ်ဆီၣ်အ့ၣ်ဆီၣ်ဆံၣ်ဝဲဒ်န့ၣ်န့ၣ် အိၣ်အါမး. အဃိန့ၣ် ဒ်သိးသု တၢ်သ့ၣ်တဖၣ်န့ၣ် သုတအိၣ်လၢပပှၤကလုာ်အကျါလၢၤတဂ့ၤန့ၣ် ပကဘၣ်ဂုာ်ကျဲးစၢး သူၣ်ထီၣ်ဆီလီၤသကိးက့ၤပကီၢ်သူလ့ၤ အဝဲန့ၣ်မ့ၢ်ပှၤတဂၤဒီးတဂၤအမူဒါခဲလၢာ်လီၤ. အဃိန့ၣ် ခဲအံၤန့ၣ် ယကဃ့ဝဲဒၣ် yes no တခါ လၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ပူၤန့ၣ် ကီၢ်သူလ့ၤလ့ၤတက့ၤအိၣ်တသ့ဘၣ်. အဝဲန့ၣ်ကွဲးလီၤ no, ကီၢ်သူလ့ၤအိၣ်တသ့ဘၣ်ဘၣ်. သုးက့နွံဘ့ၣ်ပူၤန့ၣ် ကွဲးလီၤလၢ no နီၤ, ကီၢ်သူလ့ၤအိၣ်တသ့ဘၣ်. သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်အပူၤန့ၣ် ကီၢ်သူလ့ၤကဘၣ်အိၣ်လီၤန့ၣ် ကွဲးလီၤလၢ yes နီၤ. အဝဲန့ၣ် ယကဃ့သု message လိၤလိၤဖိကန့ၣ်လီၤ. ယတဃ့သု လၢဃၣ်ဃုာ်ဃၣ်ဃၢၤနီတမံၤဘၣ်. ဘၣ်မတၤလဲၣ် ပှၤကညီအံၤဖုးသံပျီၢ် မဟါဂီၤန့ၣ် ယထီထီၣ် ယလီၢ်ယလၤယတဲလီၤတၢ်န့ၣ် ယကွၢ်ဖုးသံပျီၢ်ဂီၤ yes အဝဲန့ၣ် လၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်နီၤ, အဃိန့ၣ် ဘၣ်ကွဲးနီၣ်ဃာ်တစဲး မ့တမ့ၢ်ဘၣ် ကသးပ့ၤနီၣ်ဘၣ်ဂီၤ သုးက့နွံဘ့ၣ် အဝဲ အိၣ်တၢ်န့ၣ်လီၤနီၤ, လၢသုးက့နွံဘ့ၣ်နီၤ, သုးက့နွံဘ့ၣ်, သုးက့နွံဘ့ၣ်အပူၤ ကီၢ်သူလ့ၤအိၣ်တသ့ဘၣ်ဘၣ်, ကွဲးလီၤ no နီၤ, သုးက့နွံဘ့ၣ်အပူၤ ကီၢ်သူလ့ၤအိၣ်သ့လီၤန့ၣ် ကွဲးလီၤ yes, အဝဲန့ၣ်န့ၣ် ဖဲဘၣ်န့ၣ် ပကထၢက့ၤတၢ်တဂၤန့ၣ် yes လၢ လ့လ့တဂၤဒုး ဟဲကွဲး ဟဲကွဲးဆဲးအဲးဒၣ်လဲာ်လဲၣ်လီၤဝဲဒီး ကွဲးဆဲးအဲးဒၣ်ဝဲ, yes yes န့ၣ် ဝဲဂၤလံလီၤ, တဂၤ ခံဂၤ သၢဂၤလံနီၤ, အဝဲန့ၣ် အဃိန့ၣ် လ့လ့ဧၢ နတလိၣ်ဟဲထီဒါယၤဘၣ် နၢ်ဟူဧါ, နမ့ၢ်ပှၤဒ်လဲၣ်တကလုာ်လဲၣ်န့ၣ် နကစၢ်သ့ၣ်ညါလီၤနသးလီၤ, ယအဲၣ်ဒိးတဲနၤယလီၤ, ပှၤလၢအကလးနအိၣ်တဂၤလီၤ, နဒုးပှၤတနၢၤဘၣ် ယအဲၣ်ဒိးတဲနၤ, နမၤလၢ ရွေးကောက်ပွဲ နမၤပှၤတနၢၤဘၣ်, အဃိန့ၣ် လိၣ်လၢနထီဒါတၢ်ကဲလီၤ, KTLA န့ၣ် နမ့ၢ်တထံၣ်လၢအဂ့ၤဘၣ်ဆၣ်သနာ်က့ မုၢ်တနံၤန့ၣ် နကဘၣ်ဟဲမၤသီၣ်ထီၣ်သး နၢ်ပၢၢ်ပှၤက့ၤန့ၣ် သုကဘၣ်ဟဲမၤသီၣ်ထီၣ်သုသးနီၤ, အဝဲန့ၣ်တၢ်ကတိၤဝဲန့ၣ် တမ့ၢ်ယတၢ်ကတိၤဘၣ်, တၢ်တံတၢ်တီတၢ်ကတိၤ, ယတဲသုဒီး သုမ့ၢ်အဲၣ်ဒိးဒုၣ်ဒွဲၣ်တၢ်တံတၢ်တီန့ၣ် သုဒုၣ်ဒွဲၣ်သ့လီၤ, အဃိန့ၣ် ယကတဲနၤရှဲရှဲဖိယန့ၣ်လီၤ, ပှၤတဂၤအံၤ ဟဲ comment ဒၣ် အတဂ့ၤဘၣ် အကွဲးလံာ်ဒီးကဲမး ကွဲးခီ နကွဲးလၢလိၣ်လၢနကွဲးကဲနီၤ, ခဲအံၤန့ၣ် ယဆဲးက့ၤကွၢ်, ပှၤလၢနုာ်လီၤ yes န့ၣ် okay, one, two, one, ခဲန့ၣ် ယဲၢ်န့ၣ်, တဂၤ ခံဂၤ သၢဂၤ, ဃ့အါထီၣ်တရူးလီၤနၤဧၢ, သၢဂၤ လွံၢ်ဂၤ, ယဲၢ်ဂၤ, ဃုဂၤ, ဃုဂၤ, အါထီၣ်တရူးလီၤနီၤ. ဃုဂၤ နွံဂၤ, ဃိးဂၤ, အဃိန့ၣ် သးဆံးသးဂီၤလီၤတအိၣ်ဘၣ်နီၤ ဖိသ့ၣ်လံၤသ့ၣ်, အဝဲ ပှၤလၢဟဲထီဒါဖုန့ၣ်အိၣ်တဂၤလ့လ့တဂၤလီၤ. ဟဲထီဒါယၤတပှၢ်တၢၢ်လီၤ. အဃိန့ၣ် ပှၤတဂၤရၢအံၤန့ၣ် တလီၤကီကီၢ်သူလ့ၤဘၣ်. ခီဖျိလၢတလီၤကီကီၢ်သူလ့ၤဘၣ်အဃိန့ၣ် အဝဲထီဒါတၢ်နီၤ. ပှၤလၢတလီၤကီကီၢ်သူလ့ၤဘၣ်န့ၣ် မၤနီၣ်န့ၣ် ပှၤသ့ၣ်တဖၣ်အံၤန့ၣ် ဖဲသုမ့ၢ်ချုးအီၤတကတီၢ်တီၢ်န့ၣ်ဒီး တဲနၢ်ပၢၢ်အီၤ, သုတဲနၢ်ပၢၢ်အီၤမ့ၢ်တကျိးဘၣ်ဒီး ကိးဝဲကီၤဆိဘၣ်န့ၣ်နီၤ ဖုတဲ ညီနုၢ်ပံၤပိာ် တၢ်လၢဒုၣ်ဒါန့ၣ် ဒုၣ်ဒါလီၤ. ဒုၣ်ဒါနပာ်လၢတံၤသကိးတသ့ဘၣ်. အဃိန့ၣ် ဖုအဲၣ်ဒိးတဲဘၣ်သုယါန့ၣ်လီၤ. ဒုၣ်ဒါနလဲၤပာ်လၢတံၤသကိးဘျီ အဃိန့ၣ် အနံၣ် 70 နဒုးတၢ်ပၢၢ်ဆၢတလီၤဘၣ်. အနံၣ် 100 နဒုးတၢ်ပၢၢ်ဆၢတလီၤဘၣ်. အနံၣ် 1000 ဒၣ်လဲာ် နဒုးတၢ်ပၢၢ်ဆၢတလီၤဘၣ်. Yes. အါထီၣ်ဒီးတဂၤလံနၤ, အါထီၣ်ဒီးတဂၤလံနၤ လ့လ့နတၢ်အံၤ ပၢ် နတၢ်ဒုးဆူတကဲလၢၤယါဝဲတဂၤ, နကွဲးဘှံးဂီၤနစု ကါအံၤဒုးကျိးဝဲလဲၣ်, အိၣ်ယံာ်ယံာ်ပှၤကလဲၤဆိၣ်ဖှိၣ်နၤလီၤ, တကျိးဘၣ်နတၢ်အံၤ, ဒီးနကွဲးလံာ်ဒီး တကဲဘိးတကဲဃာ် မၤဂ့ၤထီၣ်က့ၤနၤ, ဝဲကၠီဒုးမး နဖိဂၤန့ၣ်မ့ၢ် ဖိတဖျၢၣ် ယဲၢ်ပီၢ်ထီၣ်န့ၣ်, ဖိတဖျၢၣ် 30 25 ဘးထီၣ်န့ၣ်, ဒီးဖိ25ဘး Samsung ဖဲအံၤ နသူသ့, နပှ့ၤမ့ၢ်တန့ၢ် နဟဲလၢဖုဝဲ ဖုကပှ့ၤနၤဖျၢၣ်, အဝဲ ဖုက့အိၣ်ဝဲ ကိၢ်တဂ့ၤ, နတၢ်အံၤ ဖးလံာ်တဘၣ်ဘၣ်နၤ, ဖးဘၣ်ဝဲနကွဲးဝဲကၠီဝ့လ့တခါဒုးဖး နတၢ်ဘၣ်လီၤတံၢ်လီၤ အခါဃၢၤ ရှဲလီၤ ထီမကံထီမကၠီၤသး တဲနၤရှဲရှဲလီၤ ကွဲးဘှံးဂီၤနစုတဂ့ၤ, အဝဲ ယသးအိၣ်တဲနၤကနၤ ဟဲပၢၢ်ထီၣ်ဒီးတဂၤလံ yes, ကန့ၣ်ကဘၣ်မ့ၢ်နီၤ, အဃိန့ၣ် နပှၤအဃိန့ၣ် သုဝ့လ့တဂၤဒုးပျုၢ်လၢသုတၢ်အံၤဒုး အဝဲ comment ယၤအံၤ comment ဒီးဝဲလၢကီၢ်လၤဝါကျိာ်ဒီး ဟဲပၢၢ်ထီၣ်အါထီၣ်ကွ့ၢ်ကွ့ၢ်လီၤ yes, yes. လိၣ်လၢနကကွဲးကဲ နကွဲးဆါတၢ် ကွဲးဖဲနမိၢ်သးကွဲးန့ၣ် အဝဲယတခဲနၤဘၣ်နီၤ, နကွၢ်ပၢၢ်ထီၣ်ရဲၣ်အံၤ နထံၣ်ဝဲသၢ, ကွၢ်လီၤသၢ ယ messenger န့ၣ် နကွဲးတၢ်န့ၣ်, နကွၢ်ယဲၢ်လၢလဲလီၤမ့ၢ်ဧါ, အန့ၣ်ကီၢ်သူလ့ၤကဘၣ်အိၣ်လၢ သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ပူၤနီၤ ပှၤကွဲးလီၤယဲၢ်ထီၣ်န့ၣ်, ထံၣ်နိနီတဂၤဒံးဘၣ်, ထံၣ်ဝဲနိဝဲလ့လ့တဂၤဒီးနီၤ လ့လ့အအိၣ်နိၣ်ဖိလီၤပှၤအံၤ, ဝဲလ့လ့နိၣ်ဖိတဂၤအံၤ ပှၤတဂၤပှၤအနၢ်စူၤလီၤ. အဝဲ တၢ်ပှၤထီလီၤပှၤမံၤလၢလ့လ့အီၤန့ၣ် အါယဲၢ်နၤနီၤ, မ့ၢ်နာ်က့န့ၣ် ပှၤဝဲအံၤန့ၣ် သ့ၣ်ညါယဂ့ၢ်ဒီး သ့ၣ်ညါယဂ့ၢ်အိၣ်နိၣ်ဖိယသ့ၣ်ညါ, အဃိန့ၣ် အတကျိးသံဘၣ်ဝဲဒ်ရၢန့ၣ် အဃိန့ၣ် ပှၤရဲၣ်အံၤန့ၣ် လၢမုၢ်ကီၢ်ခါ လၢဖုကစၢၢ်လဲၣ်ဆဲးခါ ကအိၣ်ဘၣ်လၢ ထံတိမးယဒွး, အဃိန့ၣ် ထီဒါယၤတဘိယူၢ်ဃီလီၤ. အိၣ်ဘၣ်ဝဲလၢဖုကစၢၢ်ဒုးမၤလိၤလိၤလဲၣ်, မၤပျီပျီလီၤ. တၢ်သိၣ်တၢ်သီမ့ၢ်တကနၣ်ဘၣ်ဒုး ဖုကစၢၢ်မၤရှဲရှဲလီၤ ကန့ၣ်ယါ, အဃိန့ၣ်နီၤ, ကန့ၣ်လီၤ အဃိန့ၣ် ထီဒါဖုကစၢၢ်န့ၣ် ဖုကစၢၢ်တခဲနၤဘၣ်, ယဲၢ်လဲၤလဲၤနၤအါပှၤ, OK, very good. အဝဲယဟ့ၣ်က့ၤသု ဝဲကၠီဒုလီၤ, ယခိးကွၢ်က့ၤတၢ်တရၢလီၤနီၤ, အဝဲတမ့ၢ်လၢယကတဲတၢ်ကစီၣ်လီၤ တၢ်ယတဲဝံၤလံမးနီၤ မုၢ်က, တဆီဖဲန့ၣ် တဆီဖဲန့ၣ်, အဝဲဒၣ် ဃုသ့ၣ်ညါအါထီၣ်က့ၤလၢပှၤသူၣ်က့သးပှၢ်လၢညါသ့ၣ်တဖၣ်န့ၣ် ဖဲ 1962 နံၣ်န့ၣ် နေဝင်းသ့ဝဲဒၣ် ဦးနုအာဏာ အဝဲသ့ၣ်န့ၣ်အ့ၣ်လိာ်သးဝံၤ ဟဲထီၣ်ဒီးဦးနုန့ၣ် ဟဲထီၣ်ကဲထီၣ်ပြည်ချစ် ဝဲကၠီဒုန့ၣ် ဖဲ 74 န့ၣ် ယနုာ်လီၤတၢ်ပၢၢ်ဆၢပလဲၤခးသကိးဘၣ် ပယီၤလၢ အဝဲဒၣ်နီၢ်ဆိနဲၣ် အနါကွ့နီၤ ပယီၤကိးဝဲဒၣ်အနါကွ့ နီၢ်ဆိနဲၣ် ဖဲ 74 လါ December အသီဒုယတနီၣ်လၢၤဘၣ်နီၤ လါ December ဒီးပလဲၤခးဝဲန့ၣ် ခးဖဲန့ၣ် ယတံၤသုးခိၣ်အဲၣ်စၢၣ် ကဲဝဲဒၣ် သုးရ့ၣ် သုးက့ဃု သုးရ့ၣ် 16 သုးဒ့လွံၢ် သုးဒ့ခံ သုးဒ့ခိၣ် commander နီၤ အဃိန့ၣ် ခးဖဲန့ၣ် သုးခိၣ်မီၢ်သိးန့ၣ် သရၣ်ခံပျ့ အဝဲန့ၣ် ယကဲန့ၣ်သုးခိၣ်မီၢ်သိး bodyguard ခ့ခါဆၢကတီၢ်ဖဲနီၤ အဃိန့ၣ် အဲၣ်ဒိးတဲသုယၤန့ၣ် သုတဘၣ်ဆိကမိၣ်လၢဖုကစၢၢ်တဲနါစိၤတၢ် အိၣ်ယူၤနါစိၤလီၤကီးတဂ့ၤနီၤ ပဝဲဒၣ်အံၤ ကရ့ၣ်ကိးလၢပနုာ်လီၤသုးလၢ 74 န့ၣ် သုသ့ၣ်ညါ သုဒွးဘၣ်လီၤနီၤ လၢဖၠးလံာ်ဖၠးစိၤဆၢကတီၢ်န့ၣ် အဃိန့ၣ် ပှၤကဲထီၣ်သုးခိၣ်သုးနၢ်အသးဘီၣ်န့ၣ် ပှၤအိၣ်ဒီဒူၣ် အဃိန့ၣ် ယအဲၣ်ဒိးတဲသုကန့ၣ် အတၢ်တဂၤနာ်က့ yes အိၣ်တယဲၢ်လၢၤနီၤ အဃိန့ၣ် ကတဲသကိးတၢ်ဒီးသုပှဲၤလီၤ အဃိန့ၣ် ယ အဲၣ်ဒိးဆၢဂ့ၤဆၢဝါဘၣ်သုကိးဂၤဒဲးလီၤ အဝဲမးယဲၢ် ယဲၢ် ယဲၢ် ယဲၢ်လဲၣ်လဲၣ်လီၤ လ့လ့လီၤမၢ်ပျံၤဒီးနီၤ သုမၤနီၤ ယဲၢ်အါလၢလၢကဲဆီယါဘျီ လ့လ့လီၤမၢ်ပျံၤဒီး အဃိန့ၣ် တၢ်တီတၢ်လိၤတၢ်မ့ၢ်တၢ်တီန့ၣ် ပှၤသးလီဝဲလီၤ ပှၤသးလီတၢ်ကဘျံးကဘျၣ်ဘၣ် အဃိန့ၣ် အဝဲန့ၣ် ပဂဲၤဆၢထၢၣ် ဘီလိၤဃၣ်လိၤ ပဝဲန့ၣ် ပတမ့ၢ်ပှၤတီပှၤလိၤစ့ၢ်ကီးဘၣ် သနာ်က့န့ၣ် ပတမ့ၢ်ပှၤတီပှၤလိၤဘၣ် ပဘၣ်ပာ်တီပာ်လိၤပသးမ့ၢ်နီၤ လၢပပှၤကလုာ်ဖီခိၣ်န့ၣ် ပမ့ၢ်အဲၣ်ဘၣ်ပပှၤကလုာ်န့ၣ် ပဘၣ်ပာ်တီပာ်လိၤသး အအံၤတနီၤဒီး တမ့ၢ်အဲၣ်ဘၣ်ပှၤကလုာ်ဘၣ် ဒီးကိးလီၤသးလၢမၤတၢ်ပၢၢ်ဆၢဒီးမၤအီၣ်အပှၤကလုာ် မၤနၢၤအီၣ် မၤပဲာ်အီၣ် အဃိန့ၣ် ဃုဒ့ၣ်ဃုကမၣ်အပှၤကလုာ်ဝံၤ ပကတဲလဲၣ် ပယီၤဖိတဲဒၣ်ငွေညှစ်တယ် ပှၤတဂၤတအိၣ်ဘၣ်လံန့ၣ် ဒ်သိးကအိၣ်ထီၣ်အဂီၢ်န့ၣ် ဒ်သိးကဖှီၣ်လီၤဒိၣ်ထီၣ်အဂီၢ်န့ၣ် အဝဲသ့ၣ်မၤဂၢၢ်ကျဲးစၢးမၤဝဲ အခဲအံၤယသ့ၣ်ညါဘၣ်တၢ်ဂ့ၢ်ဒီဒူၣ် အဃိန့ၣ် ယတဲမးမးလီၤ KNU KNLA အကျါန့ၣ် ယပှၤအိၣ်လီၤန့ၣ် ဘၣ်တဘၣ် ယတဲနာ်က့ အဝဲသ့ၣ်တသ့ၣ်ညါလီၤသး အဃိန့ၣ် အခဲအံၤမရၤကၠီ သုထံၣ်ဧါ တနီၤန့ၣ် တမ့ၢ်လၢမံကမုာ်လဲၤကူၣ်တမ့ၢ်ဘၣ်. ကၢ်သိးယတဲမုၢ်ကလီၤ. အဃိန့ၣ် ပ KTLA န့ၣ် ပှၤမ့ၢ်ခးနာ်က့ပှၤ ပှၤမ့ၢ်ကူၣ်ထီၣ်ဖးလီၤန့ၣ် သုတလိၣ်ကူၣ်ဘၣ်. တလိၣ်ခးဘၣ်ဘၣ်. အသရၣ်မ့ၢ်တုၤန့ၣ် မုၢ်တနံၤန့ၣ် ကဟဲက့ၤပၢၢ်ထီၣ် ဖုကစၢၢ်ဧၢ နၢ်ပၢၢ်ယၤက့ၤ, သုးခိၣ်ကျၢၢ်ဧၢ နၢ်ပၢၢ်ယၤက့ၤ, ကီၢ်သူလ့ၤပဒိၣ်ဧၢ နၢ်ပၢၢ်ယၤက့ၤ, ကသီၣ်ထီၣ်တၢ်ဝဲန့ၣ်န့ၣ်, အဃိန့ၣ် ယအဲၣ်ဒိးတဲ message လိၤလိၤလီၤဝဲန့ၣ်, တမ့ၢ်ယတဲနၤစိၤတၢ်ဘၣ်နီၤ, တၢ်တခါန့ၣ် ပကစၢ်မ့ၢ်ထံၣ် တၢ်ကလုၢ်ယတဲတဘူၣ်ဘၣ်, ယမ့ၢ်တဲလီၤဂာ်ဒ်သိးဒီး ယအိၣ်ဃံလီၤယသးအဃိန့ၣ် ယအဲၣ်ဒိးတဲသု, အဃိန့ၣ် ဖုးသံပျီၢ်ဂီၤလၢာ်တဂ့ၤ, အဝဲန့ၣ်သုထံၣ်ဘၣ် ဖုကစၢၢ်သိးထီၣ် လီၢ်လၤန့ၣ် နီၣ်ဂံၢ်တၢတဝီလီၤ, နီၣ်ဂံၢ်ခံသုကထံၣ်ဘၣ်, နီၣ်ဂံၢ်သၢန့ၣ် သုကလီၤကမၢကမၣ်ဖဲဘၣ်န့ၣ်, ဖုကစၢၢ်ကမၤန့ၢ်သု ပျးလီၤ. အဃိန့ၣ် ပှၤအိၣ်တဂၤတဲယၤ နအိၣ်လၢကီၢ်ချၢ နမၤထီၣ်ဒီးဆၣ်ဒီးဖီဝဲ ပှၤကဖီၣ်ဆှၢနၤ, အဃိန့ၣ် ပှၤလၢအတဲတၢ်မၤဟးဂီၤတဂၤန့ၣ် သ့ၣ်ညါက့ၤသး, လဲၤတဲဘၣ်န့ၢ်ယၤ Joe Biden န့ၣ်, ဖုကစၢၢ်ဘၣ်သးက့ၤဒိၣ်မး, လၢအထံကီၢ်အိၣ်သုထံသကိးဘျဲၣ်လံ ဟံးထီၣ်ဂ့ၢ်ဝီဒီးနီၣ်က့ၤဂီၤဆိဘၣ်န့ၣ်, ခီဖျိလၢ အိၣ်လၢသုထံသကိးပူၤ အသိးထီၣ်ဒီး တၢ်လီၢ်တၢ်လၤ တၢ်သ့ၣ်တဖၣ်န့ၣ် ပကွၢ်တဘၣ်ဘၣ်, လဲၤတဲ, ထဲန့ၣ်မး, အဃိန့ၣ် ယစိာ်ထီၣ် travel document အီၤတလီၤဘၣ်, ယစိာ်ထီၣ် citizen တလီၤဘၣ်, တဖျိဘၣ်. အဃိန့ၣ် ယအဲၣ်ဒိးလၢ ပှၤလၢအဟဲ comment အမၤဂီၤတဂၤန့ၣ် အဝဲကလဲၤတဲန့ၢ်ယၤလၢ ကဝဲဒၣ်န့ၣ် မ့ၢ်နတၢ်ကူၣ်ဘၣ်ကူၣ်သ့န့ၣ် အိၣ်ပတီၢ်ထဲလဲၣ် ယကွၢ်ကွၢ်ဘၣ်လၢ အနီၢ်ကီၢ်န့ၣ် ယသးမ့ၢ်ဘီၣ်န့ၢ်တစဲးဃီဒီး ယဃုကျဲဘၣ်မး, သးမ့ၢ်ဘီၣ်န့ၢ်တစဲးဒုး ဝဲနုာ်အီၣ်ကိၣ်ပီၤမိၢ် ဝဲနုာ်အီၣ်ကိၣ်ပီၤမိၢ်သၢဘျီလွံၢ်ဘျီယံၤ ပှၤမၤနၤတကဲပှၤတၢၢ်နၤလဲၣ်. အအံၤခီတၢ်သးပှၢ်ယါအံၤ မၤတပ့ၢ်ဘၣ်နၤ, တဲလိၤလိၤလီၤ, တဲသု message လိၤလိၤလီၤ. နမၤ သးမ့ၢ်ဘီၣ်က့တစဲး နကၢ်သိးဒီးနကၠီ မိၤၡ့တကျ့မဲာ် ကုာ်ယၤအံၤ အဆဲးဆဲးယဲအံၤ ယတကျီၤလၢအကါပူၤ ထိလီၤသွံၣ်ဘျၢဘျီလၢနတဲတဘၣ်ဘၣ်. သးပှၢ်ယါမၤဃုာ်မုာ်ဘၣ်. အဃိန့ၣ် တၢ်လၢပျၢ်သနာ်န့ၣ် ပမၤညီကက့ၤလီၤ. တၢ်မၤပရှဲဘၣ်က့ၤန့ၣ်ကီၢ်အဃိန့ၣ် ပတမၤဘၣ်. အဃိန့ၣ် ယအဲၣ်ဒိးဟ့ၣ်ဝဲ message တၢ်သ့ၣ်တဖၣ်န့ၣ်, အဃိန့ၣ် ပှၤလၢ ခဲလၢာ်န့ၣ်ဒီး ကၠီၤမိၤၡ့မတၤခဲလၢာ်ပှၤဃိးဂၤမ့ၢ်နီၤ, ပှၤလၢအတလီၤကီဝဲကီၢ်သူလ့ၤဘၣ်န့ၣ်, မဟါဂီၤပှၤဟဲထီဒါယၤန့ၣ်အိၣ်ဝဲ ပှၤသ့ၣ်တဖၣ်န့ၣ် အခဲအံၤန့ၣ် တဂီၤညါအံၤန့ၣ် အဃိန့ၣ် တဂီၤညါအံၤန့ၣ် ယဟ့ၣ်က့ၤဝဲဆူ message လိၤလိၤတခါလၢ yes no လၢ သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ပူၤန့ၣ် ကီၢ်သူလ့ၤ အိၣ်တသ့ဘၣ်န့ၣ် ကွဲးလီၤ no နီၤ, ကီၢ်သူလ့ၤကဘၣ်အိၣ်လီၤ ကီၢ်သူလ့ၤအိၣ်သ့လီၤန့ၣ် ကွဲးလီၤ yes ဝံၤလီၤ. နာ်က့ yes လဲၤလဲၤလီၤ no တဟဲပၢၢ်ထီၣ်နီတဖျၢၣ်ဒံးဘၣ်နီၤ. တၢ်ဘျုးဒိၣ်မး, ယွၤဆိၣ်ဂ့ၤ ပှၤနုာ်လီၤကနၣ်တၢ်ဖိ ဒီးဟ့ၣ်ဂံၢ်ဘါတၢ်သ့ၣ်တဖၣ်ခဲလၢာ်, မ်တၢ်ထံတၢ်တီကစၢ်ယွၤကအိၣ်ဒီးသုကိးဂၤဒဲး, လၢာ်ဃုာ်ဒီးလ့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 တဂၤန့ၣ်, မ်တၢ်ထံတၢ်တီကစၢ်ယွၤကအိးထီၣ်န့ၢ်က့ၤနသးမဲာ်သးတြဲၤ, နကသ့ၣ်ညါက့ၤတၢ်မ့ၢ်တၢ်တီ, နကကဲထီၣ်က့ၤပှၤလၢအဂ့ၤကတၢၢ်တဂၤ, အဃိန့ၣ် တၢ်လၢပှၤအဂ့ၤ ပှၤအအၢတဂၤန့ၣ် တုၤလၢကဲထီၣ်က့ၤပှၤဂ့ၤန့ၣ် ဂ့ၤန့ၢ်ဒံးပှၤလၢအဂ့ၤတဂၤဒံး, အဃိန့ၣ် ယဆၢမုၢ်လၢ်လၢနကကဲထီၣ်ပှၤလၢအဂ့ၤကတၢၢ်လၢနပှၤကလုာ်အဂီၢ်မ့ၢ်နီၤ, အဃိန့ၣ် ယအဲၣ်ဒိးတဲဒၣ်ပှဲၤလီၤ, တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး.